Hello ဂ့ၤကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ်နီၤ လါ September 14 သီနီၤ, 2021 မ့ၢ်ဝဲဒၣ် Thursday မုၢ်လ့ၤအိၣ်နီၤ, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. မုၢ်ကဲန့ၣ် ယအီရၣ်သုတၢ်သးဝံၣ်န့ၣ် သုနၢ်ဟူဧါ, မ့ၢ်သုတနၢ်ဟူဧါ. ခီကၠိယကလဲၤအီရၣ်မ့ၣ်အူတစဲးနီၤ, ယမ့ၣ်အူပံာ် ယမ့ၣ်အူတကပီၤဘၣ်အဃိန့ၣ် Hi ကပီၤထီၣ်လံ. မုၢ်ကဲန့ၣ် ယအီရၣ်သးအံၤန့ၣ် သုနၢ်ဟူက့ဧါ. ပကဒိကနၣ်ဆိတၢ်သးဝံၣ်တစဲးနီၤ, ပကဒိကနၣ်ဝဲဒၣ်ကညီတၢ်သးဝံၣ်တစဲး မ့ၢ်ဝံၤန့ၣ်နီၤ ပကလဲၤဝဲဒၣ်လၢအဝဲန့ၣ် တၢ်ကစီၣ်မ့ၢ်နီၤ, ပကဒုးသ့ၣ်နီၣ်ထီၣ်လိာ်သးလၢတၢ်သးဝံၣ် Okay, ဟါလၢအဂ့ၤကိးဂၤဒဲးနီၤ, ဟါလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ်နီၤ September 14 သီလံနီၤ, Thursday လံနီၤ. ခဲအံၤန့ၣ် ယကတဲဘၣ်ဃးဝဲဒၣ် God Army Return နီၤ. ပှၤလၢအနၢ်ဟူဘၣ် God Army န့ၣ် အိၣ်ပှဲၤဂၤလဲၣ်နီၤ. လၢယအိၣ်ဝဲဒၣ်နွံတီၤ ဃုတီၤနွံတီၤခါန့ၣ် ယထီၣ်စိၤလၢကီၢ်ပယီၤန့ၣ်နီၤ, လၢပယီၤအလံာ်လၢအထုးထီၣ်ဝဲတဘ့ၣ်အကျါန့ၣ်နီၤ အကဲဝဲဒၣ် လူမှုရေး နီၤ, စံးတၢ်န့ၣ် ပှၤဂ့ၢ်ဝီနီၤ. ဖဲန့ၣ်န့ၣ် အကွဲးဝဲဒၣ်နီၤ တၢ်အၢတၢ်သီဘၣ်ဃးဝဲဒၣ်လၢ ကလုာ်ဒူၣ်စိတၢ်စုကဝဲၤအဂ့ၢ် လီၤဆီဒၣ်တၢ်လၢအဝဲန့ၣ် လီၤဆီဒၣ်တၢ်လၢကညီစိတၢ်စုကဝဲၤနီၤ. ဖဲန့ၣ်န့ၣ်နီၤ အဝဲသ့ၣ်န့ၣ်နီၤ အဝဲန့ၣ် အဝဲသ့ၣ်ကွဲးဖျါထီၣ်ဝဲဒၣ်ဘၣ်ဃးဝဲဒၣ်လၢအဝဲန့ၣ်သုးခိၣ်ကျၢၢ်ဘိမြအဂ့ၢ် ဒီးလၢတၢ်ဂီၤပူၤန့ၣ်နီၤ အဝဲသ့ၣ်တပာ်ဖျါထီၣ်ဝဲဒၣ်ဒ်အမ့ၢ်သုးခိၣ်ဒိၣ်တဂၤဘၣ်, ပာ်ဖျါထီၣ်ဝဲဒ်အမ့ၢ်ဝဲဒၣ်နီၤ ပှၤက့ဝဲဒၣ်ပှၤအၢပှၤသီတဂၤနီၤ, ဒီးတဲဝဲဒၣ်လၢနီၤ အမ့ၢ်ဝဲဒၣ်ပှၤအၢပှၤသီ ပှၤစိတၢ်စုကဝဲၤ ပှၤမၤပျီၢ်မၤဂီၤတၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ်မ့ၢ်ဝဲဒၣ်နီၤ ပယီၤသုးဒၣ်ဝဲအတၢ် brainwash ဝဲဒၣ်ထံဖိကီၢ်ဖိနီၤ. လၢတၢ်န့ၣ်အဃိန့ၣ်နီၤ ပှၤကညီဖိလၢ အဝဲန့ၣ် ဒိၣ်ထီၣ်ဝဲဒၣ်လၢကီၢ်ပယီၤပူၤနီၤ လၢဘၣ်တၢ် brainwash အီၤနီၤ လၢအဝဲန့ၣ်ဘၣ်တၢ်ထၢနုာ်န့ၢ်အခိၣ်နူာ်ပူၤလၢ တၢ်စံၣ်စိၤလၢအဘၣ်ဘၣ်န့ၣ် အိၣ်ဝဲဒၣ်ဒီဒူၣ်. လၢတၢ်န့ၣ်အဃိန့ၣ်နီၤ ပဝဲပှၤကညီဖိသ့ၣ်တဖၣ်လၢပဒိၣ်ထီၣ်ဘၣ်လၢအဝဲန့ၣ် ဒဲကဝီၤပူၤမ့ၢ်ဂ့ၤ လၢထံလီၢ်ကီၢ်ပူၤလၢပနၢ်ဟူဘၣ်ဝဲဒၣ်နီၤ ပတၢ်စံၣ်စိၤလၢအမ့ၢ်အတီန့ၣ်နီၤ ပကဘၣ်ပာ်သးလဲၤလဲၤထီထီဒီး မၤစၢၤက့ၤဝဲဒၣ်ပှၤကညီဖိလၢ brainwash အီၤသ့ၣ်တဖၣ်ဒီး လၢဖဲန့ၣ်အကျါန့ၣ်နီၤ ယထီၣ်ကၠိလၢလံာ်လၢပယီၤထုးထီၣ်အကျါန့ၣ်နီၤ အဝဲသ့ၣ်ကွဲးဝဲဒၣ် God Army အဂ့ၢ်နီၤ, God Army နီၤ ကစၢ်ယွၤအသုးမုၢ်နီၤ. ဒီးသုကထံၣ်ဘၣ်ဝဲဒၣ်တၢ်ကစီၣ်နီၤ တုၤလၢအမဲရကၤတၢ်ကစီၣ်ဒ်သိး Times အဝဲန့ၣ် New York Times လၢအမံၤဒိၣ်သၣ်ဒိၣ်ဒၣ်လဲာ်နီၤ ကွဲးဝဲဒၣ်နီၤ God Army အဂ့ၢ် ဒီး God Army န့ၣ် မ့ၢ်မတၤဒ်လဲၣ်နီၤ. အဝဲန့ၣ်နီၤ သုကသ့ၣ်ညါဘၣ်လီၤနီၤ လူသးထူဒီး Johnny ထူနီၤ ဒီပုၢ်ဝဲၢ်ခံဂၤအံၤနီၤ တဘျီခါန့ၣ်နီၤ အဝဲသ့ၣ်အမံၤဒိၣ်ဝဲဒၣ်ဒိၣ်မးဒ်အမ့ၢ်ဒၣ် God Army နီၤ လၢအဖိသၣ်ခါန့ၣ်နီၤ အဖိသၣ်လံၤလံၤန့ၣ်နီၤ မ့ၢ်ဝဲဒၣ်သုးမုၢ်လၢအဒုးတၢ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်မံၤဒိၣ်ဝဲဒၣ်လၢနီၤ ပကတဲတၢ်လဲၣ် ကျိတဘၣ်မ့ၣ်ပိၢ်တဘၣ်အီၤဘၣ်ဒ်န့ၣ်ဘၣ်မ့ၢ်နီၤ. ဒီးအဝဲသ့ၣ်အသုးမုၢ်န့ၣ် ဒုးတၢ်န့ၣ်နၢၤထီဘိမ့ၢ်နီၤ. အဃိသတးန့ၣ်နီၤ မံၤဒိၣ်သၣ်ဒိၣ်ဒိၣ်မးနီၤ. ဘၣ်ဆၣ်ဒီးနီၤ လၢအဝဲန့ၣ် အဝဲသ့ၣ်ဟးထီၣ်ဝဲဒၣ်လၢ God Army အပူၤနီၤ လၢအဝဲသ့ၣ်နုာ်လီၤဒီး hijack ဝဲဒၣ်နီၤ အဝဲန့ၣ် ယိၤကီၢ်အဝဲန့ၣ် မတၤဒ်လဲၣ် တမျၢ်သးဟီမတၤဒ် ဝံၤအလီၢ်ခံန့ၣ်နီၤ ယိၤသုးဖီၣ်န့ၢ်န့ၣ် အဝဲသ့ၣ်ဟးထီၣ်ဝဲဒၣ်လၢနီၤ God Army အပူၤနီၤ. ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ အဝဲန့ၣ် အလဲၤတုၤဝဲဒၣ်လၢ နီၣ်ဝ့တဂၤဒီးအိၣ်တ့ၢ်ဝဲဒၣ်လၢနီၤ အဝဲန့ၣ် ကီၢ်ပယီၤလၢ ကီၢ်ဆၢလၢဒဲကဝီၤပူၤတဂၤနီၤ. အဃိသတးန့ၣ်နီၤ ခဲခဲအံၤန့ၣ်နီၤ အဝဲန့ၣ် God Army တဝဲန့ၣ် အမံၤဒိၣ်ဝဲဒၣ်ဒိၣ်မးတဘျီခါန့ၣ်နီၤ ခဲအံၤန့ၣ် ပထံၣ်ကဒါက့ၤဝဲဒၣ်လၢနီၤ လၢ Facebook ပူၤန့ၣ်နီၤ ပထံၣ်ဘၣ်ဝဲဒၣ်လၢ အဝဲန့ၣ်တၢ်ဂီၤဟဲဖျါထီၣ်က့ၤကဒါက့ၤဒၣ်လၢ God Army နီၤ. ဘၣ်ဆၣ်ဒီးနီၤ အဝဲန့ၣ်ကိးဝဲဒၣ်အမံၤန့ၣ်တမျိုးနီၤ ကိးဝဲဒၣ်အမံၤတခါန့ၣ်လၢ ခီတကၠိယကကွၢ်လီၤနီၤ လဲၤစံၣ်အိၣ်ဖဲလဲၣ် ကိးဝဲဒၣ်အမံၤတခါန့ၣ်လၢ အဝဲန့ၣ် ABI ဟီမနုၤဒ်လဲၣ် ခီကၠိ ဃုခီကၠိဝဲနီၤ ဒီးအဝဲသ့ၣ်န့ၣ်ဒီး အမံၤဟဲဖျါထီၣ်က့ၤဝဲဒၣ်နီၤ ဒီးတနံၤညါအံၤန့ၣ်နီၤ အဖျါဝဲဒၣ်လၢနီၤ အဝဲန့ၣ် အဝဲသ့ၣ်အီဝဲဒၣ်သ့ၣ်စးယံာ်မ့ၢ်နီၤ အဝဲသ့ၣ်အီဝဲဒၣ်သ့ၣ်စးယံာ်နီၤ ဒုးအီလိာ်သးသ့ၣ်စးယံာ် စံးတၢ်န့ၣ် အၢၣ်လီၤလၢကဒုးတၢ်နီၤ အဃိသတးန့ၣ် တဂၤအံၤန့ၣ် အကဲဝဲဒၣ် Johnny ထူဧါ လူသးထူဧါန့ၣ် တယာ်တဘၣ်ဘၣ်နီၤ အဝဲန့ၣ် လီၤဂာ်ဝဲဒၣ်လၢ အလဲၤဝဲဒၣ်လၢ နီၣ်ဝ့တဂၤနီၤ ဒီးအိၣ်တ့ၢ်ဝဲဒၣ်လၢကီၢ်ပယီၤပူၤတဂၤ ခီယဃုလဲၤလၢအဂီၤဖဲဖဲအံၤလၢပှၤကွဲးဝဲဒၣ်အဂ့ၢ်န့ၣ် okay ဟဲဖျါထီၣ်ဝဲဒၣ်လံနီၤ ဒီး Johnny နီၤ Johnny ထူဒီးလူသးထူန့ၣ် အမံၤဒိၣ်ဝဲဒၣ်လၢ bulletproof မ့ၢ်နီၤ စံးတၢ်န့ၣ် ကျိတဘၣ်ဘၣ်နီၤ ဘျီဒ်န့ၣ် မ့ၣ်ပိၢ်တဘၣ်ဘၣ်နီၤ ဒီးပှၤဒီပုၢ်ဝဲၢ်ခံဂၤအံၤန့ၣ်နီၤ လၢအပူၤကွံာ်န့ၣ် အပူၤကွံာ် အဝဲန့ၣ် နံၣ် 10 ဘျဲၣ်သ့ၣ်န့ၣ်န့ၣ်နီၤ အဝဲသ့ၣ်နီၤ ဒီပုၢ်ဝဲၢ်ခံဂၤန့ၣ် လီၤဖးနီၤ လီၤဖးနီၤ လူသးထူန့ၣ် လဲၤတုၤဝဲဒၣ်လၢ Sweden နီၤ ဒီး Johnny ထူအီၤဒ်န့ၣ် အိၣ်တ့ၢ်ဝဲဒၣ်လၢနီၤ ဒဲကဝီၤလၢယိၤကီၢ်မ့ၢ်နီၤ အိၣ်တ့ၢ်ဝဲဒၣ်လၢဒဲကဝီၤလၢယိၤကီၢ် အဃိသတးန့ၣ်နီၤ အိၣ်တ့ၢ်ဝဲဒၣ်လၢဒဲကဝီၤယိၤကီၢ်တဂၤန့ၣ် မ့ၢ်အက့ၤတၢ်တဂၤအံၤဟီနီၤ, သုမ့ၢ်သ့ၣ်ညါဒ်န့ၣ် သုတဲဖျါ okay. အဝဲန့ၣ်ကိးဝဲဒၣ်မံၤလၢ ABIA နီၤ, ABIA န့ၣ် အထီဒ်လဲၣ်အီၤဒ်န့ၣ် ယတသ့ၣ်ညါက့ၤဘၣ်နီၤ. အဝဲန့ၣ်သုသ့ၣ်ညါတဂၤဂၤ ABIA အထီဒ်လဲၣ်န့ၣ် All Burmese Independent Army အီအခါဟီ All Burmese Independent Army အဝဲကိးလၢ All Burmese Independent Army ကလီၤ. အဝဲန့ၣ် All Burmese Independent Army ဟီန့ၣ် အခီပညီမ့ၢ်ဝဲဒၣ် ပယီၤခဲလၢာ်တၢ်ထူၣ်ဖျဲးသုးမုၢ်ဒီး အဃိန့ၣ် မ့ၢ်အတနၢ်ပၢၢ်ကလၤဝါကျိာ်ဟီ We grew up in the same place, we grow up in the same place နီၤ. နဒိၣ်ထီၣ်လၢအဝဲန့ၣ်တၢ်လီၢ်တပူၤဃီလီၤ. မ့ၢ်က့ခဲခဲအံၤတဂၤန့ၣ် မတၤလဲၣ်, အဝဲအံၤန့ၣ် လၢတၢ်ဂီၤပူၤတဂၤန့ၣ် အကဲ Johnny Thu မ့ၢ် Luther Thu လဲၣ်. All Burma Independent Army, okay, All Burma နီၤ, ကီၢ်ပယီၤ, အဝဲန့ၣ် ကီၢ်ပယီၤခဲလၢာ်တၢ်ထူၣ်ဖျဲးသုးမုၢ်မ့ၢ်နီၤ. အဃိသတးန့ၣ် မံၤတခါအံၤန့ၣ် အဝဲန့ၣ် အ grammar sentence တလိၤအါဘၣ်နီၤ. ပယီၤန့ၣ် All Burma စံးတၢ်န့ၣ် ပယီၤကီၢ်အိၣ်တဘ့ၣ်လီၤဒီး All Burma အီၤဒ်န့ၣ် ပယီၤကီၢ်ခဲလၢာ် Independent Army တၢ်ခါန့ၣ်အီၤဒ်န့ၣ် အခီပညီအီၤဒ်န့ၣ် အဝဲသ့ၣ်ကအိၣ်ဒီးအခီပညီလီၤ. နာ်က့အသီၣ်အီၤဒ်န့ၣ် တလိၤညါကဲဆိဘၣ်. My OG back, miss my old friend အကဲဝဲဒၣ်နသကိးလီၤ. စစ်ဦးစီးချုပ် စစ်ဦးချုပ်သည် ကျော်ကျော်အောင် ကျော်ကျော်အောင် ဒီးအဝဲန့ၣ်တဂၤအံၤန့ၣ် တမ့ၢ်ဝဲဒၣ်အဝဲန့ၣ် Luther Thu အဒီပုၢ်ဝဲၢ်ဒီး Luther Thu Johnny Thu အကၠီတဂၤန့ၣ်, အကၠီတဂၤန့ၣ် ကဲဖဲလဲၣ်ဂၤလဲၣ်လၢ အဝဲန့ၣ် Luther Thu ဧါ, အလဲၤလၢ Sweden တဂၤန့ၣ် Johnny Thu မ့ၢ်ဧါနီၤ. ယနီၢ်ဆံခါ အိၣ်တပူၤဃီဒီးယၤလီၤ. အိၣ်တပူၤဃီလီၤ. ABIA come visit Luther Thu. All Burma Army ဟဲအိၣ်ကိးဝဲဒၣ် Luther Thu. Okay, မ့ၢ်က့အကၠီတဂၤန့ၣ် အမံၤလၢ Luther Thu နီၤ. အဃိသတးန့ၣ် ပထံၣ်ဝဲဒၣ်တၢ်ဂီၤလၢအဝဲသ့ၣ်အီဝဲဒၣ်သ့ၣ်စးယံာ်မ့ၢ်နီၤ, အီဝဲဒၣ်အဝဲန့ၣ် တၢ်အၢၣ်လီၤအီလီၤထံမ့ၢ်ဧါ, ထံစီဆှံဧါ သုကိးဒ်လဲၣ်နီၤ, သ့ၣ်စးယံာ်မ့ၢ်နီၤ. အဃိသတးန့ၣ်နီၤ, ကမၤသးဒ်လဲၣ်တသ့ၣ်ညါဘၣ်နီၤ, ဘၣ်မနုၤဃိလဲၣ် တဘျီခါန့ၣ်အမံၤဒိၣ်မ့ၢ်ဧါနီၤ, တဘျီခါန့ၣ်အမံၤဒိၣ်ဒိၣ်မးနီၤ, ဒီးလၢပထီၣ်ကၠိလၢကီၢ်ပယီၤခါန့ၣ်က့ ပဖးဘၣ်အဂ့ၢ်ဒီး ပတနၢ်ပၢၢ်မုၢ်နီၢ်ဘၣ်နာ်က့သ့ၣ် လီၤဂာ်လၢ အဝဲန့ၣ် ပကဲပှၤကညီဖိဒီး ပအိၣ်လၢပယီၤကျါနာ်က့ ပယီၤမ့ၢ်သိၣ်လိပှၤထဲလဲၣ်ထဲလဲၣ်လၢ ပကဘၣ်အဲၣ်အဝဲသ့ၣ်ကလုာ်နာ်က့ ပမ့ၢ်နၢ်ဟူပှၤကညီအဂ့ၢ်န့ၣ်ဒီး ပပာ်ကဖၢလၢသးလီၤနီၤ. ပထီၣ်ကၠိခါန့ၣ်နီၤ ပယီၤကၠိအလံာ်ပာ်ဖျါထီၣ်ဝဲဒၣ်လၢ ဘိၣ်မၠးနီၤ, သုးခိၣ်ဒိၣ် သုးခိၣ်ကျၢၢ်ဘိၣ်မၠး မ့ၢ်ပှၤအၢပှၤသီဒၣ်လဲာ်နီၤ. ပဝဲဒ်ပကဲဒၣ်ပှၤကညီဖိသ့ၣ်တဖၣ်န့ၣ် ပပာ်ကဖၢလၢသးဒိၣ်မးနီၤ. အဝဲန့ၣ် ပကတဲဒ်လဲၣ်နီၤ, ပှၤတဲဝဲဒၣ်သွံၣ်ကတိၤဒၣ်မ့ၢ်ဧါနီၤ, သွံၣ်ပှၤကညီသွံၣ်အိၣ်ဒိၣ်သ့ၣ်ညါဘၣ်နာ်က့ ယဒိးထီၣ်လၢပှၤကညီတၢ်ဆဲးတၢ်လၤနီၤ, လၢယဖိသၣ်လံၤန့ၣ် တဲဒၣ်ပှၤကညီကျိာ်လီၤ. အဃိသတးန့ၣ် ယ identify ယသးလၢပှၤကညီကျိာ်လီၤနီၤ. အလဲၤလၢနီၣ်ဝ့ၤတဂၤန့ၣ်အစီ, အလဲၤလၢနီၣ်ဝ့ၤတဂၤန့ၣ်အစီ, မ့တမ့ၢ် အအိၣ်တ့ၢ်လၢကီၢ်ဆၢရၤန့ၣ် ကဲအဒ့ခွါနီၤ. မ့ၢ်တၢ်တဂၤအံၤန့ၣ် ပှၤဟဲထံၣ်လိာ်တဂၤန့ၣ် အလဲၤလၢနီၣ်ဝ့ၤတဂၤ မ့ၢ်အအိၣ်လၢအဝဲန့ၣ် မတၤဒ်လဲၣ်. တၢ်တဂၤအံၤန့ၣ် အလီၤဂာ်လၢ ပှၤခံဂၤအံၤ ယခွဲးအီၤတဘၣ်လဲၣ်. Hello, hello. အဃိသတးန့ၣ် ပှၤဟဲထံၣ်လိာ်အီၤတဂၤန့ၣ် ကဲဝဲဒၣ်အကၠီမ့ၢ်အဒ့လဲၣ်. ယတဲအါဒ်သိးပှၤမူသံအီၤဒီး မ့ၢ်ယတဲတၢ်ကစီၣ် သုတဲတၢ်ကစီၣ် တသ့ၣ်ညါဘၣ်, ယသံကွၢ်ဂ့ၤလုၢ်သ့ခဲလၢာ်နီၤ. Johnny in them, him in camp နီၤ. အဃိသတးန့ၣ် ပှၤလၢတၢ်ဂီၤပူၤတဂၤအံၤန့ၣ် မ့ၢ် Johnny ဧါ, Johnny ဧါ. ဘၣ်မနုၤဃိလဲၣ် ယတယာ်တဘၣ်ဘၣ်မး, ယကွၢ်ဖဲလဲၣ်ဂၤဖဲလဲၣ်ဂၤ ကဲလၢဖဲလဲၣ်ဖဲလဲၣ်အတဘၣ် အဃိန့ၣ် အဝဲတဂၤအံၤန့ၣ် ကဘၣ်မ့ၢ် Johnny လီၤမးနီၤ, Johnny Two လီၤမ့ၢ်ဧါ. တဟါညါအံၤဒုးတဲတၢ်ကစီၣ်ဒ်လီၤနံၤလံနီၤ, နတဲယၤတဲလီၤ, တနၢ်ပၢၢ်ဘၣ်န့ၣ် သံကွၢ်လိာ်သးကယၢ်နီၤ. ဖဲလဲၣ်, အကၠီ မ့ၢ်ကဲအကဲဝဲဒၣ် လူသးထူန့ၣ် Sweden တမ့ၢ် Norway, Sweden မ့ၢ်ဧါ, okay, အလဲၤလၢ Sweden တဂၤန့ၣ် ကဲဝဲဒၣ်အကၠီ, ဒီးလၢတၢ်ဂီၤပူၤတဂၤအံၤန့ၣ် ကဲစ့ၢ်ကီးဝဲဒၣ်အကၠီကန့ၣ်ဧါနီၤ, အဃိသတးန့ၣ် အကဲဝဲဒၣ် အဝဲန့ၣ်လူသးထူန့ၣ် မ့ၢ်ဧါ. အက့ၤလီၤဟါလၢယိၤကီၢ်ဒ်မ့ၢ်ဝဲလဲၣ်, ဘၣ်မနုၤဃိလဲၣ် တၢ်ဂီၤတခါအံၤန့ၣ် တလီၤဂာ်လၢအဝဲန့ၣ် တလီၤဂာ်ဝဲဒၣ်လၢ အဝဲန့ၣ် Sweden ထံကီၢ်ဘၣ်မး. တၢ်ဂီၤတခါအံၤလၢမုၢ်ကၢန့ၣ် ယ အဖျါန့ၣ်နီၤ, ဖုဒါခိၣ်ဒီးလၢအလီၢ်ခံန့ၣ် ဘုခ့ကျီန့ၣ်နီၤ, အဝဲအံၤန့ၣ် တမ့ၢ်ဝဲဒၣ်အဝဲန့ၣ် Norway ဘၣ်, ကဘၣ်မ့ၢ် တမ့ၢ်ဝဲဒၣ် Sweden ဘၣ်နီၤ, ကဘၣ်မ့ၢ်ဝဲဒၣ်ယိၤကီၢ်လီၤမးနီၤ. If your mom Karen, you're 100% Karen, but if your mom Myanmar, you're Burma. ယမိၢ်တကဲပယီၤဘၣ်နီၤ. နာ်က့သ့ၣ် အဝဲန့ၣ် ပကဲဝဲဒၣ်ပှၤကညီဖိန့ၣ် ပ identify ပှၤန့ၣ် narrow ဒိၣ်မးနီၤ. အဝဲန့ၣ် ပှၤကညီဖိလၢအကါပြၢန့ၣ်အိၣ်ဒီဒူၣ်နီၤ. အဃိသတးန့ၣ် ပှၤလၢမ့ၢ်အဲၣ်ဒိးလၢ မ့ၢ်အဲၣ်ပှၤကညီကလုာ်ဒီး မ့ၢ်ပာ်ဖျါထီၣ်အသးလၢပှၤကညီကလုာ်န့ၣ်နီၤ, တကြၢးကဲဝဲဒၣ်တၢ်ဂ့ၢ်ကီဘၣ်မ့ၢ်ဧါ. He returned to Burma already 5 or 6 years. Okay, မ့ၢ်ကဲအလဲၤအိၣ်ဝဲဒၣ်လၢ Sweden ဒီးအပူၤကွံာ် 5 နံၣ် 6 နံၣ်န့ၣ် အက့ၤအိၣ်ဝဲဒၣ်လၢကီၢ်ပယီၤဒ်န့ၣ်ဧါ. Okay, အက့ၤလီၤထီဘိလီၤနီၤ. Okay, မ့ၢ်ကဲန့ၣ် ခဲခဲအံၤန့ၣ် အဝဲန့ၣ်လီၤဂာ်ဝဲဒၣ်လၢ ကက့ၤမၤက့ၤတၢ်ပၢၢ်ဆၢနီၤ, ယကွၢ်လၢအပိာ်စၢ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်အီသ့ၣ်စးယံာ်ဒီးကျိဒီးအဝဲန့ၣ် ကျိဖုၣ်ဖိတဂၤတခိၣ်တဂၤတခိၣ်ဝဲန့ၣ် မ့ၢ်အသးလီက့ၤလီၤလဲၣ်. Why did they grow up quick? Before they were little tiny in past 15 years ago. တသ့ၣ်ညါဘၣ်ဒီး လၢ 15 နံၣ် ကနၣ်စးယထီၣ်ကၠိလၢကီၢ်ပယီၤနီၤ, ယအိၣ်ဝဲဒၣ် ယအိၣ်ဝဲဒၣ်နွံတီၤအခါန့ၣ်, နွံတီၤတခါန့ၣ် ကဘၣ်မ့ၢ်ဝဲဒၣ် 2016 န့ၣ် ယလဲၤလၢဒဲကဝီၤ, 15, 14, 13 ကဘၣ်မ့ၢ်ဒၣ် 2012 န့ၣ်, 2010, 20 အပူၤကွံာ် 9 နံၣ် အၢဒီး အဝဲန့ၣ်ဒိၣ်ထီၣ်ချ့မးဒီးနီၤ, ဒီး 9 နံၣ်အနံၣ် 15 နံၣ်အဒံးဝဲသးပှၢ်ဝဲယနီၤ. မ့ၢ်တၢ်ခဲအံၤန့ၣ်ဖိသၣ်လီၤ, တၢ်ခဲအံၤန့ၣ်ကဘၣ်မ့ၢ်အပူၤကွံာ် 15 နံၣ်ထဲန့ၣ်မ့ၢ်ဧါနီၤ. ဒီးတၢ်ခဲအံၤန့ၣ်လၢ 2015 ဖဲန့ၣ်မး, 2015 ဖဲန့ၣ်, တၢ်ခဲအံၤန့ၣ် ကဘၣ်ဝဲဒၣ်လၢ အဝဲန့ၣ် ကဘၣ်မ့ၢ်ဝဲဒၣ်လၢ 2000 အဝဲန့ၣ် 2002, 2001, 2002 ဝဲန့ၣ် မး အဒိထီၣ်ဝဲယဲန့ၣ်, အိၣ်ဒီးယံာ်လၢဖိသၣ်ဒံးမးပ့ၢ်ဘၣ်. ပြန်လာပေါင်းတာ လက်ရှိစစ်ဦးစီးချုပ် ကယဲထနေလို့ ပြန်ရှင်းရတာတဲ့. အပူၤကွံာ်နံၣ် 20 နီၤ, 2001 နီၤ, တၢ်ဂီၤတခါအံၤန့ၣ်လၢ 2001, 2001 ဖဲန့ၣ်မး. When I was 9 years old, they were like 18 to 20 years old. ဒီးသးပှၢ်ဖးဒိၣ်လံအမ့ၢ်ကန့ၣ် အဝဲန့ၣ် နအိၣ် 9 နံၣ်ခါန့ၣ် အဝဲသ့ၣ် 18 နံၣ် 20 လံအီၤဒ်န့ၣ် ခဲခဲအီၤဒ်န့ၣ် အဝဲသ့ၣ်သးပှၢ်ဖးဒိၣ်န့ၣ်, နဘၣ်ကနၣ်လၢ V ပှၤသံကွၢ်အီၤ ပှၤသံကွၢ်အီၤဖဲမဟါတနံၤ, ပှၤသံကွၢ်အီၤမဟါတနံၤ. Brigade 4, Brigade 4 KNU don't like God army. သုးက့လွံၢ်န့ၣ် ဖဲလဲၣ်တဘ့ၣ်လဲၣ်. သုးက့လွံၢ်န့ၣ်လၢရွှေမောင်း, ရွှေမောင်းန့ၣ် အကဲသုးက့နွံမ့ၢ်ဧါနီၤ. အဃိသတးန့ၣ်နီၤ ကမၤသးဒ်လဲၣ်အီၤဒ်န့ၣ် ပတသ့ၣ်ညါဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ပတဲတၢ်လဲၣ် က့ၤလီၤဒ် အဝဲန့ၣ် ကရၢကရိထီၣ်လိာ်သးနီၤ. အိၣ်ဒီးဟံၣ်ဖိဃီဖိလံ ကရၢကရိထီၣ်လိာ်သး ဒီးအီဝဲဒၣ်သ့ၣ်စးယံာ်သ့ၣ်မတၤသ့ၣ်လံနီၤ. ဒီး ပကတဲတၢ်လဲၣ် တၢ်ဒုးတၢ်ယၤနီၤ ကမၤသးဒ်လဲၣ်အီၤဒ်န့ၣ်နီၤ, ကမၤသးဒ်လဲၣ်အီၤဒ်န့ၣ်နီၤ အဝဲန့ၣ် ပကအိၣ်ခိးကွၢ်မ့ၢ်နီၤ မ့ၢ်ဧါ. မ့ၢ်အိၣ် 33 ဒ်သိးယၤလီၤဒီး သးနံၣ်ဒ်သိးယၤလီၤဒီး Okay. Okay, ခဲခဲအံၤန့ၣ်နီၤ ကတဲပျၢ်သုဘၣ်ဃးဝဲဒၣ်လၢ အဝဲန့ၣ် ကြာအင်းဆိပ်ကြီးမြို့နီၤ, အဝဲန့ၣ်လၢ ကြာအင်းဆိပ်ကြီး ဖဲန့ၣ်န့ၣ်နီၤ တၢ်ဒုးအိးထီၣ်ဝဲ တၢ်အိးထီၣ်ဝဲဒၣ် oxygen စက်ရုံမ့ၢ်နီၤ, အဝဲန့ၣ်လၢပှၤကညီဖိတပၤ ဒီးတဲဝဲဒၣ်လၢ KNU နီၤ ခိၣ်နၢ်လၢဒူပျၢ်ယၤန့ၣ်နီၤ လဲၤထီၣ်ဝဲဒၣ်နီၤ အဝဲန့ၣ်တၢ်အိးထီၣ်အမူဝဲန့ၣ်မ့ၢ်နီၤ, အဝဲသ့ၣ်လဲၤထီၣ်ဝဲဒၣ်တၢ်အိးထီၣ်အမူဝဲန့ၣ်နီၤ. အဃိသတးန့ၣ် ယကတဲဝဲဒၣ်တစဲးဖိနီၤ, လၢ ကြာအင်းဆိပ်ကြီးမြို့ နီၤ အကိးဝဲဒၣ်လၢ အောင် နီၤ hotel ဖဲန့ၣ်န့ၣ်နီၤ, အဝဲသ့ၣ်အိးထီၣ်ဝဲဒၣ် oxygen စက်ရုံမ့ၢ်နီၤ, တ့ထီၣ်ဝဲဒၣ်တၢ်တ့ oxygen လီၤ. လါ October 14 သီနံၤနီၤ မၤဝဲဒၣ် တၢ်အိးထီၣ်ဝဲဒၣ်နီၤ စက်ရုံဝဲန့ၣ်အမူ ဒီး KNU ဒူပျၢ်ယၤခရိုင် KNLA သုးက့ဃုခိၣ်နၢ်နီၤ, ဒီးအဝဲန့ၣ် council သ့ၣ်တဖၣ်လဲၤထီၣ်ဝဲဒၣ်, ဒီးတၢ်မူတဘျီန့ၣ်နီၤ အဝဲန့ၣ် ပလီၢ်ဆ့ၣ်နီၤနီၤ ဥက္ကဋ္ဌမ့ၢ်နီၤ စီၤမ့ၣ်အူ KNU အဝဲန့ၣ် ကရင်အမျိုးသားအစည်းအရုံးနီၤ ကညီဒီကလုာ်စၢဖှိၣ်ကရၢ ဒီးဒူပျၢ်ယၤ အဝဲန့ၣ် ဒူပျၢ်ယၤ အဝဲန့ၣ် ဥက္ကဋ္ဌမ့ၢ်နီၤ ပဒိၣ်စီၤရွှေမောင်, ပဒိၣ်ရွှေမောင် ဒီး KNLA သုးက့ဃုနီၤ တပ်မဟာမှူးမ့ၢ်နီၤ သုးက့ခိၣ်လၢအမ့ၢ်ဝဲဒၣ် သုးခိၣ်ကျၢၢ်စီၤစၢ်မံစ့ဖိ ဒီးအဝဲန့ၣ် DKBA BGF သ့ၣ်နီၤ, ဒီးအဝဲသ့ၣ်တဖၣ်လဲၤထီၣ်သကိးဝဲဒၣ်နီၤ, ဒီးမ့ၢ်ကါအံၤအီၤဒ်န့ၣ် အဝဲသ့ၣ်လဲၤထီၣ်သကိးမ့ၢ်န့ၣ် မ့ၢ်ဘၣ်လၢဒုးသကိးပယီၤဒီး တဒုးသကိးဝဲဘၣ်လဲၣ်နီၤ, ပှၤတဒူၣ်အံၤန့ၣ်နီၤ, မ့ၢ်ဘၣ်လၢလဲၤထီၣ်သကိးတၢ်မူတၢ် မူအပွဲအိၣ်န့ၣ် လဲၤထီၣ်သကိးဒီး DKBA ပာ်, KNU ပာ်, BGF ပာ်, အဝဲန့ၣ်သုးက့ဃုရွှေမောင်ပာ်, ဃုဒိၣ်မး, ဒီးဘၣ်ဃးလၢတၢ်ဒုးဆၢဝဲဒၣ်နီၤ ဒုၣ်ဒါန့ၣ်မ့ၢ်ဃုဒ်အံၤဒ်န့ၣ်နီၤ ပယီၤဟဲမၤဘူပှၤတဘူၣ်နီတဂၤဘၣ်နီၤ, အဃိသတးန့ၣ် တဘျီတခီၣ်န့ၣ် တကျၢၤသူၣ်ကျၢၤသးဘၣ်နီၤ, အဝဲန့ၣ် တၢ်လၢအလိၣ်ဃုလီၢ်န့ၣ် ခိၣ်နၢ်သ့ၣ်တဖၣ်တဃုဘၣ်န့ၣ်နီၤ, ဒီး အဝဲန့ၣ် အဝဲသ့ၣ်ဒ်သိး တၢ်တ့ထီၣ်ဝဲဒၣ်နီၤ oxygen စက်ရုံကဝံၤအဂီၢ်န့ၣ် တချုးဒ်လၢ တ့ထီၣ်ဒံးဘၣ်န့ၣ်နီၤ, အဝဲသ့ၣ်မၤ အဝဲသ့ၣ် အဝဲန့ၣ်လၢဖဲဖဲန့ၣ် မတံၤစၢ လၢအဝဲန့ၣ် ဒုးအိၣ်ထီၣ်ဝဲဒၣ်ဝံၤလံနီၤ, ဒီးတဲဝဲဒၣ်မ့ၢ်နီၤ ကၠဲဒိၣ်နီၤ ဖၠါသိစူၣ်မ့ၢ်နီၤ ဝ့ၢ်ရီၣ်တၢ်လီၢ်သ့ၣ်တဖၣ်နီၤ တၢ်လီၢ်သ့ၣ်တဖၣ် COVID-19 center အလီၢ်န့ၣ် အဝဲသ့ၣ်ကဟ့ၣ်ဝဲဒၣ် oxygen သ့ၣ်တဖၣ်မ့ၢ်နီၤ, ဒီးလၢကၠဲစ့ကၠံဖဲန့ၣ်န့ၣ်နီၤ ပှၤဘၣ်ဝဲဒၣ် COVID-19 န့ၣ် ကအိၣ်ဝဲဒၣ် 900 နီၤ, ဒီးပှၤသံဝဲဒၣ် 60 ဂၤညါမ့ၢ်နီၤ, အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ. အဃိန့ၣ် ခိၣ်နၢ်သ့ၣ်တဖၣ်မ့ၢ်ဃုဒ်ကိးဂၤဒဲးလၢတၢ်ဒုးထီဒါဝဲဒၣ် အဝဲန့ၣ် ပယီၤသုးမုၢ်ဒ်တညီဘၣ်, လူသၢထူဧါနီၤ, တၢ်ဂၤန့ၣ် လူသၢထူမ့ၢ်ဧါနီၤ. Junta job. They want Burma money and that's why they want to do Burma job နီၤ. အဝဲသ့ၣ်တဖၣ်န့ၣ် တတဲာ်ဒ်သိးအဝဲန့ၣ် AA ဘၣ်နီၤ, AA န့ၣ်ပျးမးနီၤ, AA သ့ၣ်တဖၣ်န့ၣ် ပှၤအဝဲသ့ၣ်တဖၣ်န့ၣ် တဲပျီပျီလီၤ, ပယီၤန့ၣ် တမၤဃုာ်နီတစဲးဘၣ်န့ၣ် တဲပျီပျီလီၤ, အထံကီၢ်န့ၣ်နီၤ, ပယီၤမၤန့ၢ်အထံကီၢ် အဝဲသ့ၣ်ကက့ၤမၤန့ၢ်က့ၤဝဲန့ၣ်နီၤ, တဲပျီပျီလီၤနီၤ, ပယီၤတၢ်ဟူးတၢ်ဂဲၤမနုၤမတၤသ့ၣ် အဝဲသ့ၣ်တမၤဃုာ်နီတစဲးဘၣ်နီၤ, PDF သ့ၣ်မး အဝဲသ့ၣ်တ support ဝဲဘၣ်နီၤ, အဝဲသ့ၣ်ဒ်အကစၢ်လီၤ ဆၢထၢၣ်ကစၢ်လီၤနီၤ, ပဝဲ KNU အီၤဒ်န့ၣ် ပ support ဝဲဒၣ်နီၤ, ပှၤလၢအဒုးထီဒါဝဲဒၣ် ပယီၤသုးမီၤစိရိၤန့ၣ် မ့ၢ်ဝဲဒၣ်တၢ်ဂ့ၤ, နာ်က့န့ၣ် တမံၤအီၤလၢန့ၣ် ခိၣ်နၢ်သ့ၣ်တဖၣ်န့ၣ်နီၤ ဖီၣ်လိာ်စုတန့ၢ်ဘၣ်နီၤ, လီၤဖးအါမ့ၢ်နီၤ, DKBA တဖုနီၤ, အဝဲန့ၣ် DKBA န့ၣ် တဖုဒီးအဒ့တဖုန့ၣ် BGF ဒီး အဝဲန့ၣ် Peace Council ဒီး အဝဲန့ၣ် တၢ်ကရၢကရိအါဘျီဒ်န့ၣ်နီၤ အဝဲန့ၣ်ခီလီလီၤနီၤ, အဃိန့ၣ် တမံၤပှၤကညီဖိအကျါန့ၣ်နီၤ တၢ်ဒူၣ်တၢ်ဆၢအါမးနီၤ, အဝဲသ့ၣ်အတၢ်ထံၣ်မ့ၢ်တလီၤပလိာ်န့ၣ် မၤသကိးတၢ်တကဲလၢၤဘၣ်နီၤ, တၢ်တခါန့ၣ် တနၢ်ပၢၢ်ဘၣ်နီၤ, ပတၢ်ထံၣ်မ့ၢ်တလီၤပလိာ်ဒၣ်လဲာ် ပမ့ၢ်သ့ၣ်ညါလၢ တၢ်ဝဲန့ၣ်မ့ၢ်တၢ်ဂ့ၤလၢပှၤကလုာ်အဂီၢ်န့ၣ်နီၤ ပကြၢးအဝဲန့ၣ် ပာ်ကပာ်ကွံာ်ဝဲဒၣ်နီၤ ပတၢ်သးထီၣ်ထီနီၤ ပတၢ်ဒွးတၢ်ဒူၣ်တၢ်ဆၢ နပၣ်တံၣ် ယပၣ်တံၣ် နဖှဲးယဖှဲးကန့ၣ်နီၤ, အဃိန့ၣ် ယစးမးလၢတဝဲအိၣ်တစဲးန့ၣ်နီၤ ယထံၣ်ဘၣ်ပှၤကညီဖိန့ၣ် ဒွးတၢ်ဒူၣ်တၢ်ဆၢမးနီၤ, မ့တမ့ၢ်ဝဲဒၣ်လၢနီၤ မ့တမ့ၢ်ဝဲဒၣ်လၢနကဲဒၣ်ပှၤတဖုဃီန့ၣ် အဝဲသ့ၣ်နီၤ မ့ၢ်နမ့ၢ်မၤလၢတၢ်ဂ့ၤအဂီၢ်ဒၣ်လဲာ် ပှၤတအဲၣ်ဒိးမၤသကိးနၤဘၣ်နီၤ, အဃိန့ၣ် ယမၤလိန့ၢ်တၢ်နီၤ ပှၤကညီဖိန့ၣ်နီၤ တၢ်ဒွးတၢ်ဒူၣ်တၢ်ဆၢတခါန့ၣ်နီၤ, အဝဲန့ၣ် ယမၤသကိးလၢအံၤလံနီၤ ယမၤသကိးနၤတကဲဘၣ် ယမ့ၢ်မၤန့ၣ် ပှၤကထံၣ်ယၤဒ်လဲၣ်နီၤ ကန့ၣ်သ့ၣ် အိၣ်ထီၣ်ဝဲဒၣ်ညီမးနီၤ, အဃိသတးန့ၣ်နီၤ ယၤန့ၣ် ယတၢ်ပာ်သးန့ၣ်နီၤ မ့မ့ၢ်လၢနီၤ တၢ်ဂ့ၤအဂီၢ်န့ၣ် ယတၢ်ထံၣ်မ့ၢ်လီၤဆီဒၣ်လဲာ်န့ၣ် ယကဆီၣ်ထွဲလီၤ ယကမၤသကိးလီၤနီၤ, ဘၣ်မနုၤဃိလဲၣ် တလဲလဲန့ၣ် ပသးလီၤမၤလၢပပှၤကလုာ်အဂီၢ်လီၤနီၤ, ဘၣ်ဆၣ်ဒီးခိၣ်နၢ်သ့ၣ်နီၤ စးထီၣ်လၢခိၣ်နၢ်တုၤလၢအဆံနီၤ တၢ်ဒူၣ်တၢ်ဆၢအါနီၤ မ့ၢ်ဝံၤန့ၣ်နီၤ လီၤဖးအါနီၤ ယကမၤယတၢ် နကမၤနတၢ်ဘျီဒ်န့ၣ်နီၤ ပလီၤဖးမ့ၢ်အါန့ၣ်နီၤ ပမၤတၢ်န့ၣ်နီၤ တလဲၤထီၣ်လဲၤထီလၢၤထဲန့ၣ်ဘၣ်နီၤ, တလဲၤထီၣ်လဲၤထီလၢၤဘၣ်နီၤ. အဃိသတးန့ၣ် လီၤဂာ်ဒ်သိးတပိာ်တလိာ်ပဒဲတဒုလီၤနီၤ, မတၤမးတပျံၤပှၤ မတၤမးတပာ်ကဲပှၤဘၣ်နီၤ. လၢမၤနၢၤပျီအစိၤနီၤ, လၢအဝဲန့ၣ် ချုးမၤနၢၤပျီအစိၤသ့ၣ်မတၤသ့ၣ် ပယီၤန့ၣ်ပျံၤဘၣ်ပှၤကညီတပှၢ်လီၤနီၤ. ခဲအံၤသ့ၣ်န့ၣ် အပျံၤဘၣ်န့ၣ် ပှၤကညီန့ၣ်အိၣ်ဒံးလီၤ. နာ်က့သ့ၣ် ပှၤကညီမ့ၢ်ဃူဒိၣ်န့ၣ်နီၤ, ဒုၣ်ဒါကပျံၤပှၤဆံးအါလဲၣ်န့ၣ် ဆိကမိၣ်သးကွၢ်မ့ၢ်နီၤ. အဃိသတးန့ၣ် တဘျီတခီၣ်န့ၣ်နီၤ ပပာ်ကပာ်ကွံာ်ဝဲဒၣ် ပသးလၢအဒိးအတၢ်ဒူၣ်တၢ်ဆၢဒီးအဝဲန့ၣ် အဝဲန့ၣ်တအိၣ်ဘၣ်နီၤ. မ့ၢ်ဝံၤအီၤဒ်န့ၣ်နီၤ အဝဲန့ၣ်ပျံၤတၢ်မ့ၢ်နီၤ, ပျံၤလၢဘၣ်ယိၣ်လၢပှၤကတဲဒ်အံၤဒ်န့ၣ်နီၤ. မ့ၢ်သ့ၣ်ညါလၢကဂ့ၤန့ၣ်နီၤ ပှၤလၢမ့ၢ်မၤန့ၣ် ဆီၣ်ထွဲကိးဂၤဒဲး မၤသကိးကိးဂၤဒဲးမ့ၢ်နီၤ, တၢ်ထံၣ်မ့ၢ်လီၤဆီဒၣ်လဲာ်မ့ၢ်နီၤ. They not invite ကွဲၤထူဝ့နီၤ, တၢ်ဒိၣ်မူ မူထူစ့ဖိနီၤ. အကဲမုၢ်ကၢၢ်န့ၣ် အတဲဒၣ်လၢ KNU အဃိသတးန့ၣ် မ့ၢ်ပှၤသ့ၣ်တဖၣ်လဲၤကဲနီၤ. ယကွၢ်စၢ်ဝဲလၢတၢ်ဂီၤဖဲအံၤန့ၣ် ယတထံၣ်ဝဲဒၣ်အဝဲန့ၣ် မူထူစ့ဖိသ့ၣ်မတၤသ့ၣ်ဘၣ်နီၤ. နာ်က့သ့ၣ် အဝဲန့ၣ် ဘှ့ၣ်ဒိၣ်မးနီၤ, ပတနၢ်ဟူဝဲဒၣ်အဝဲန့ၣ် တၢ်ဒိၣ်မူသ့ၣ် မူထူစ့ဖိသ့ၣ် ကွဲၤထူဝ့သ့ၣ်အကလုာ်ဘၣ်နီၤ. လီၤဆီဒၣ်တၢ်လၢနီၤ အဝဲန့ၣ် ပှၤကမျၢၢ်လိၣ်ဘၣ်အဝဲသ့ၣ်ဒိၣ်အါဆၢကတီၢ်နီၤ, ခိၣ်နၢ်လိၣ်ဘၣ်ခိၣ်နၢ် လၢအဆၢထၢၣ်တဲာ်တဲာ်အဆၢကတီၢ် ပတနၢ်ဟူဝဲဒၣ်အဝဲသ့ၣ်အကလုာ်သီၣ်ထီၣ်ဘၣ်န့ၣ် လီၤဆီဒၣ်တၢ်တပှၢ်လီၤနီၤ. အကလုာ် please don't tell ကွဲၤထူဝ့ NCA, I don't like that nigga. Oh, yeah, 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 yeah. ABIA စစ်ဦးစီးချုပ်ကို ကိုအောင်ကျော်က သူ့အကောင့်ကနေ God Army အဖွဲ့ လူသာထူးနဲ့ ကရင်ရဲဘော် 400 ကျော် ကတိသစ္စာပြု လက်မှတ်ရေးထိုး သစ္စာရေသောက်ပွဲလုပ်တယ်လို့ သတင်းတင်ထားတယ်။ ကျန်တဲ့အပိုင်းကတော့ မသိဘူးနော်။ ကရင်ရဲဘော် 400 ကျော်ဆိုတဲ့ ကိန်းဂဏန်းကတော့ တော်တော်လေးကို လိုက်မမီတာ အမှန်ပဲ။ God Army အဖွဲ့ သူတို့နာမည်ကြီးချိန်မှာ တပ်ဖွဲ့ဝင်အင်အား 100 ကျော် 200 နီးပါးပဲ ရှိတယ်လို့ ဖတ်ဖူးတယ်။ God Army အဖွဲ့မှာ ကျော်နီထူးနဲ့ လူသာထူး ဘာသာရေးခေါင်းဆောင်တွေ ရှိခဲ့ပြီးတော့ တပ်ပိုင်းဆိုင်ရာ God Army. Okay, မ့ၢ်တၢ်န့ၣ် အကဲဝဲဒၣ်နီၤ ABIA လၢအမ့ၢ်ဝဲဒၣ်ကီၢ်ပယီၤ အဝဲန့ၣ်ဒီဘ့ၣ်နီၤ, အဝဲန့ၣ်သုးမုၢ်ခိၣ်ကျၢၢ်ဒီးဝဲလဲၤထံၣ်လိာ်ဝဲဒၣ်နီၤ, အဝဲန့ၣ် God Army အဖွဲ့နီၤ. အဃိသတးန့ၣ် ABIA အခိၣ်အီၤဒ်မ့ၢ်ဝဲဒၣ်နီၤ ကိုအောင်ကျော်နီၤ, ဒီး God Army ဟီဒ်န့ၣ်ဒီး လူသာထူးသ့ၣ် ကျော်နီထူးသ့ၣ် အဝဲသ့ၣ်မ့ၢ်ဟးထီၣ်ဝဲဒၣ်လၢမ့ၢ်အိၣ်ဘှံးလၢအတၢ်မၤနာ်က့ အဝဲသ့ၣ်အပှၤလၢအခဲဝဲသ့ၣ်ဒီး ပတဲတၢ်လဲၣ် တၢ်ဆဲးကျၢအိၣ်သ့ၣ်အိၣ်ဒ်လီၤအဃိသတးန့ၣ်နီၤ လဲၤထံၣ်လိာ်သးနီၤ. အမ့ၢ်နီၤ 400 ဒ်ဆိကမိၣ်တမ့ၢ်ကြီဘၣ်နီၤ, အဝဲန့ၣ် ကီၢ်သူလ့ၤဒီဘ့ၣ်မးန့ၣ် 400 နကထၢဖှိၣ်တဘျီဃီန့ၣ် တမ့ၢ်တၢ်ညီဘၣ်နီၤ, ကဆိကမိၣ်ကဘၣ်မ့ၢ် 40 ယၤ ကိန်းဂဏန်းတစ်လုံးမှားသွားတာနဲ့တူတယ်, 40 နဲ့ 40 ဖြစ်ချိန်ပိုများတယ်. ယၤနာ်က့တလိၣ်ဘၣ် NCA ဘၣ်, ပှၤကညီလၢအမၤသံပှၤကလုာ်န့ၣ် တလိၣ်ဘၣ်ဘၣ်နီၤ. They should be united, KNU, BGF, DKBA နီၤ. ဆိကမိၣ် KNU, DKBA ဒီး Peace Council သ့ၣ်န့ၣ် အလါလၢအိၣ်လၢမ့ၢ်အဲၣ်ဒိး unite န့ၣ်နီၤ အလါလၢအိၣ်မ့ၢ်နီၤ ကျဲအိၣ်နီၤ. နာ်က့ယကွၢ်လၢအဝဲန့ၣ် ချစ်သူတဂၤ မၤချစ်သူတဂၤန့ၣ်နီၤ ပှၤတဂၤန့ၣ် ထွံၣ်မဲာ်က့ၣ်နီၤ ပှၤတဲဝဲဒၣ်နီၤ နဖျီၣ်လၢပီပီလီၤတဲာ်န့ၣ်က့ၣ်လီၤ. ပှၤတဂၤန့ၣ်အီၤဒ်န့ၣ် ယကွၢ်လၢအတၢ်ပာ်သူၣ်ပာ်သးတၢ်ဟူးတၢ်ဂဲၤဒီး အတဲတၢ်ဘျံးခိၣ်ဘျံးခံသ့န့ၣ်နီၤ တမ့ၢ်ပှၤလၢအဝဲန့ၣ်အအဲၣ်အပှၤကလုာ်ဘၣ်နီၤ. ပှၤန့ၣ်အဲၣ်လီၤဒၣ်အကစၢ်သးဒီးအထၢၣ်ဖိလီၤနီၤ. အဃိသတးန့ၣ် မ့မ့ၢ် BGF တုၤတထံၣ်ဝဲဒၣ်လၢအဝဲန့ၣ် ပကတဲတၢ်လဲၣ် အဝဲန့ၣ် တၢ်မုၢ်လၢ်အိၣ်ပသံးဘၣ်နီၤ. နာ်က့သ့ၣ် BGF မ့ၢ်ဒုးကဒါက့ၤဒုၣ်ဒါဒီးမၤစၢၤပှၤကမျၢၢ်ဒ်အဝဲန့ၣ်ဒ် မူခိၣ်စူၤသူၣ်လီၤလီဖျါတၢ်န့ၣ်အီၤ ဆိကမိၣ်တၢ်လီၤလးမၤသးကန့ၢ်ညီမ့ၢ်နီၤ. ဟ့ၣ် မတၤတဂၤအံၤလဲၣ် တဲလၢအလီၤဂာ်လၢ Mexico လဲၤလူၤလီၤ. ပဒူသကိးတၢ်သ့တနာ်က့ ပတဘၣ်ပာ်လုၢ်ပာ်ပှ့ၤထဲသိးပနီၢ်ကစၢ်ပတၢ်လိၣ်ဘၣ်ဘၣ်နီၤ. ပဘၣ်ပာ်လုၢ်ပာ်ပှ့ၤပှၤအါဂၤတၢ်လိၣ်ဘၣ်မ့ၢ်နီၤ. အဒိ ပမ့ၢ်ထံၣ်ဝဲဒၣ်လၢတၢ်တခါန့ၣ်ဂ့ၤလၢပှၤကမျၢၢ်အဂီၢ်န့ၣ် ပကဘၣ်မၤသကိးမ့ၢ်နီၤ. ပတဘၣ်ဒွးလၢတမ့ၢ်ယတၢ်တမ့ၢ်နတၢ်ဘၣ်ဒ်န့ၣ်ဘၣ်မ့ၢ်နီၤ. အဝဲန့ၣ် Karenni, you good dinosaur. ပှၤတဂၤအံၤန့ၣ် တဲဒၣ်ဘၣ်လီၤ dinosaur ဖျၢၣ် မဟုတ် God Army လာတွေ့တာပါ. အလဲၤထံၣ်လိာ်ဝဲဒၣ် God Army ကန့ၣ်လီၤ. He got HIV. မ့ၢ်န့ၢ်ဘၣ် HIV လဲၣ် ဆိကမိၣ်တၢ်ခါန့ၣ် ပှၤကွဲးကြီတၢ်လီၤ ဆိကမိၣ်လၢမီၤဆ့သူန့ၢ်ဘၣ် HIV ဘၣ်နီၤ. Hello, hello ကရံၣ်နံၤ ယၤလၢကရံၣ်နံၤစ့ၢ်ကီးလီၤနီၤ. ပမ့ၢ်အဝဲန့ၣ် ပမ့ၢ် God Army မ့ၢ်ဟဲအိၣ်ထီၣ်က့ၤအသီတဘျီဒ်ဝဲန့ၣ်ဂ့ၤက့ၤလီၤနီၤ. အဝဲန့ၣ် ပကတဲတၢ်လဲၣ် ယထံၣ်ဝဲဒၣ်လၢတၢ်ခဲလၢာ်ခဲဆ့န့ၣ် ဟဲဝဲဒၣ်လၢနသးတဟီၣ်နီၤ. နသးတဟီၣ်မ့ၢ်ဆူၣ်န့ၣ် တၢ်လီၤလးန့ၣ်မၤသးသ့နီၤ. တၢ်နာ်မ့ၢ်အိၣ်န့ၣ် တၢ်လီၤလးန့ၣ်မၤသးသ့လီၤမ့ၢ်နီၤ. Why Brigade 7 no fight BGF နီၤ. သုးက့တနီၤနီၤန့ၣ် အဝဲသ့ၣ်တဒုးတၢ်ဖးယံာ်လံနီၤ. အဝဲသ့ၣ်အိၣ်လၢအဝဲန့ၣ် အဝဲသ့ၣ်အိၣ်ဝဲဒၣ်လၢပယီၤသုးမုၢ်ဖီလာ်ဖးယံာ်ကံလံမ့ၢ်နီၤ. အဃိ ဃိသတးန့ၣ် တနီၤနီၤန့ၣ် တဒုးတၢ်ဘၣ်နီၤ အိၣ်ဖဲအံၤက့လံ. Okay နီၤ ယသ့ၣ်ညါလၢတနံၤညါအံၤလဲၤဖးထီၣ် နာ်က့သ့ၣ် ယမူအိၣ်ဝဲဒၣ်လၢယအဲၣ်ဒိးကနၣ်တၢ်သးဝံၣ်မ့ၢ်နီၤ အဃိသတးန့ၣ် ယကကနၣ်ဝဲဒၣ်စီၤဘျဲးအတၢ်သးဝံၣ်နီၤ. စီၤဘျဲးအတၢ်သးဝံၣ်ဆဲန့ၣ် ယမ့ၢ်ဒိကနၣ်န့ၣ် ယသ့ၣ်နီၣ်ထီၣ်ဘးဝဲဒၣ် ယသ့ၣ်နီၣ်ထီၣ်ဘးဝဲဒၣ်ယသကိးသ့ၣ်နီၤ သ့ၣ်နီၣ်ထီၣ်ဘးဝဲဒၣ်လၢပဖိသၣ်ခါန့ၣ် ပလဲၤပိာ်ထံလၢအဝဲန့ၣ် ပအိၣ်ဝဲဒၣ်လၢ မိၢ်ခံန့ၣ်နီၤ ထံကျိအိၣ်ဝဲဒၣ်တဘိလၢအမ့ၢ်ဝဲဒၣ်မိၢ်လိၤကျိမ့ၢ်နီၤ ဒီးပလဲၤပိာ်ဝဲဒၣ်ထံလၢတၢ်လီၢ်ဖဲန့ၣ်သ့ၣ်မ့ၢ်နီၤ ယက အဝဲန့ၣ် ကွၢ်စးဝးအဂီၤလၢယပာ်ထီၣ်ဖဲအံၤဝဲနီၤ. အဃိသတးန့ၣ် ပလဲၤပိာ်ထံပဖိသၣ်ခါန့ၣ် ဒီးပသကိးသ့ၣ်နီၤ ပဟးလိာ်ကွဲမ့ၢ်နီၤ. အဃိသတးန့ၣ် ယမ့ၢ်နၢ်ဟူဝဲဒၣ်တၢ်သးဝံၣ်ဆဲန့ၣ်နီၤ အဝဲ ယသယုၢ်ဘၣ်ဝဲဒၣ်လၢယထံကီၢ်နီၤ. ယကပာ်ဖျါထီၣ်န့ၢ်သု. ပှၤအိၣ်ဖဲအံၤလၢအအိၣ်လၢမိၢ်ခံအိၣ်တဂၤဂၤက့ဧါ. Now he is adult, he can control ကီၢ်သူလ့ၤ. They should stay calm, stay calm and peaceful. No hate. No hate. နမံၤဒီး comment န့ၣ် ဘၣ်ထွဲလီၤနီၤ. Okay, okay. လဲၤတ့ၢ်ဖိလၢမိၢ်ခံဧါ. တၢ်ဂီၤတအိၣ်အါဘၣ်နာ်က့ အိၣ်တစဲးတမှဲဖိလၢယကပျးန့ၢ်သုနီၤ. Tell us about what happening in the civil war right now. Karenni is fighting, why not KNU join? KNU ဒုးတၢ်စ့ၢ်လီၤနီၤ, KNU ဒုးတၢ်လီၤ, တၢ်ဒုးန့ၣ် အိၣ်ဝဲဒၣ်ကိးနံၤဒဲးလီၤနီၤ. အဝဲန့ၣ် ပမ့ၢ်တနၢ်ဟူတၢ်ကစီၣ်န့ၣ်နီၤ, တမ့ၢ်လၢတၢ်ဒုးတအိၣ်ဘၣ်နီၤ, နမ့ၢ်လဲၤဒိကနၣ်လၢ KIC တၢ်ကစီၣ်န့ၣ် နကနၢ်ဟူဘၣ်လီၤနီၤ. အဝဲန့ၣ် လီၤဆီဒၣ်တၢ်သုးက့ခံသ့ၣ်ဒီး အဝဲန့ၣ်ကရံၣ်နံၣ်န့ၣ် အိၣ်ဘူးလိာ်သးနီၤ, အဝဲသ့ၣ်မၤစၢၤလိာ်သးအိၣ်လီၤနီၤ. အဃိသတးန့ၣ် လၢခိၣ်နၢ်ပတီၢ်န့ၣ် အဝဲသ့ၣ် ဒ်ယသ့ၣ်ညါထွဲန့ၣ် တၢ်မၤစၢၤလိာ်သးအိၣ်လီၤနီၤ. အဃိသတးန့ၣ် မ့ၢ်ဘၣ်ဃးလၢဒုးယၤတပၤန့ၣ်နီၤ တၢ်ဂ့ၢ်ကီတအိၣ်ဘၣ်နီၤ, ဟ့ၣ်လီၤသးတပှၢ်လီၤ. နာ်က့တမံၤန့ၣ်နီၤ တဘၣ်သးပ့ၤနီၣ်ဝဲဒၣ်ခိၣ်နၢ်သ့ၣ်တဖၣ်လၢတၢ်ထုကဖၣ်တဂ့ၤနီၤ. ယနၢ်ဟူဝဲဒၣ်လၢခိၣ်နၢ်တဂၤခံအအိၣ်တဆူၣ်တချ့ဘၣ်နီၤ, အဃိသတးန့ၣ် ယတယၢၤထီၣ်အမံၤဘၣ်လၢတၢ်ဘံၣ်တၢ်ဘၢအဂီၢ်နီၤ. ဒီးဘၣ်ဆၣ်ဒီးနီၤ ဃ့ဘါထုကဖၣ်လၢခိၣ်နၢ်သ့ၣ်တဖၣ်လၢအဒုးတၢ်လၢပှၤကလုာ်အဂီၢ်နီၤ, အဝဲန့ၣ် ဒီသဒၢပှၤကလုာ်နီၤ, မ့တမ့ၢ်လၢအဝဲသ့ၣ်ဘၣ်န့ၣ်နီၤ ပတဲဒ်လဲၣ် ဒုၣ်ဒါကဟဲနုာ်လီၤမၤအၢမၤသီပှၤဆံးအါလဲၣ်န့ၣ် ပတဲတဘၣ်ဘၣ်နီၤ. တၢ်လီၢ်လၢအဂၤန့ၣ် ဒုၣ်ဒါလဲၤမၤသံပှၤနီၤ. အဃိသတးန့ၣ်နီၤ ဃ့ဘါထုကဖၣ်လၢသုခိၣ်နၢ်လၢအမၤတၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲးအဂီၢ် ဒ်သိးကအိၣ်ဆူၣ်အိၣ်ချ့ ဒ်သိးကအိၣ်ဝဲဒၣ်ဒီးတၢ်သးတဟီၣ်နီၤ, ဒ်သိးကအိၣ်ဝဲဒၣ်ဒီးအဝဲန့ၣ် တၢ်ကူၣ်သ့တကးဒံးဘၣ် ဃ့ဘါထုကဖၣ်လၢသုးမုၢ်သံၣ်ဘိကိးဂၤဒဲးအဂီၢ်လၢအဒိၣ်တဂၤတုၤလၢအဆံးတဂၤနီၤ, အဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်နီၤ မ့ၢ်ဝဲဒၣ်ခီၣ်တဃာ်လၢအဟံးဃာ်ဝဲဒၣ်နီၤ ကီၢ်သူလ့ၤနီၤ. အဃိသတးန့ၣ်နီၤ ဃ့ဘါထုကဖၣ်သုးမုၢ်သံၣ်ဘိနီၤ တဘၣ်သးပ့ၤနီၣ်ဆီၣ်ထွဲစ့ၢ်ကီးဝဲဒၣ်နီၤ ပသုးမုၢ်သံၣ်ဘိတဂ့ၤနီၤ. ယပာ်လီၤဃာ်ဝဲဒၣ်လီတဲစိနီၣ်ဂံၢ်လၢနီၤ ပှၤကဆၢတိၢ်မၤဘူၣ်အဂီၢ်နီၤ project တခါလၢအရ့ဒိၣ်နီၤ. အဃိန့ၣ် သုမ့ၢ်အဲၣ်ဒိးသ့ၣ်ညါ project မတၤဒ်လဲၣ်အီၤန့ၣ် သုကိးသံကွၢ်ယၤသ့ ဘၣ်မနုၤအဃိလဲၣ် ယတဲလီၤလၢ YouTube တသ့ဘၣ် အရ့ဒိၣ်ထဲန့ၣ်အီၤဒ်န့ၣ် ယတဲသ့ဝဲဒၣ်ပှဲၤန့ၣ်လီၤမ့ၢ်နီၤ. Okay ကနၣ်ဝဲဒၣ်စီၤဘျဲၣ်တၢ်သးဝံၣ်စဲးဖိနီၤ. တဟါညါအံၤန့ၣ် ယလဲၤဟးလိာ်ကွဲဒီးယသကိးစဲးဖိလၢထံၣ်လီၤတၢ်မၤဝံၤဘၣ်ဒ်န့ၣ် ယလဲၤအီၣ်ဝဲဒၣ်တကွံာ်ခံကွံာ်ဝဲတဲဝဲဒၣ် ယကးကိးသုလီၤ ယအီၣ်ဝဲဒၣ်အဝဲန့ၣ် တၢ်ဆံးထံလီၤမ့ၢ်နီၤ. အဝဲန့ၣ်တမ့ၢ်သ့ဘၣ်. ယအီၣ်သ့တဘဲဘၣ် နၢတမုာ်ဘၣ်. Info Burma, stay home and be safe as well. Ethnic should be freedom to live. ပယီၤသုးတဖၣ်န့ၣ် အနၢ်တအိၣ်ဘၣ်နီၤ, နတဲတန့ၢ်ဘၣ်နီၤ, နဘၣ်ခးထူဖျိးကွံာ်အနၢ်ကိးဂၤဒဲးလီၤ. အဃိသတးန့ၣ် ဆှၢလီၤန့ၢ်သုကျိချံအပှ့ၤမ့ၢ်အါအါကဲး ခးထူဖျိးကွံာ်အနၢ်ကိးဂၤဒဲး. Ready, ready. မ့ၢ်အဲၣ်ဒိးကနၣ်စီၤဘျဲၣ်တၢ်သးဝံၣ်လဲၣ်, ပက feel သကိးမ့ၢ်နီၤ, ပက အဝဲန့ၣ် ခီၣ်မှံသကိးဝဲဒၣ်နီၤ, တဲဝဲဒၣ် ခဲမုၢ်ဆ့ၣ်န့ၣ် ဘၣ်က့လံ, ခဲမုၢ်ဆ့ၣ်န့ၣ်ဘၣ်က့လံနီၤ, အဝဲန့ၣ် Friday မ့ၢ်ဧါနီၤ, check, check, check. Okay, okay, let's listen. Playing from iPhone. ကြော်ငြာတခါအံၤဒီးယံာ်ဒီး ယကနၣ်တၢ်သးအံၤဆဲးမုာ်သပှၢ်လီၤ. ညီနၤဒီးယၤ ပလူၤကွဲးတ့ၢ်လၢထံမုၢ်ကျိခံဂၤ, ခဲအံၤဘၣ်အိၣ်သယုၢ်ထဲယၤတဂၤ, ခဲအံၤဒံဖိဒီဖိဒီသးလံနၤ, ဒ့ဖိညါဖိပာ်ထီၣ်လံနီၤ, တခွဲးမိၢ်ဖိလၢနၤဒီးယၤကွဲးတ့ၢ်ဝဲခံဂၤ, ယပိာ်ထီၣ်ယသယုၢ်ယနၤ, ယထံသကိးလၢယအဲၣ်, ဒီးဒီးသိလ့ၣ်သးပ့ၤဒီးယၤ, Maybe I'll go before ကစၢၢ်ကလီၤ, ဟးဝ့ၤဝီၤသယုၢ်ယနၤ, ယထံသကိးလၢယအဲၣ်, နထူၣ်ဒီးဒီးမိၢ်ဘီညီ, Maybe I'll see ဖိဘျီဖိလၢမိၢ်ပၢ်ဖံဖု, ဟ့ၣ်သးတ့ၢ်ယၤနူၢ်ကီၢ်ယသး, ယအိၣ်သယုၢ်ယနၤ. ဟဲက့ၤဒီး ကွဲမုာ်နၤလၢယသးနီၢ်နီၢ်, လၢညါနၤဒီးယၤပလူၤကွဲးတ့ၢ်လၢထံမုၢ်ကျိခံဂၤ, ခဲအံၤဘၣ်အိၣ်သယုၢ်ထဲယၤတဂၤ, ခဲအံၤဒံဖိဒီဖိဒီသးလံနီၤ, ဒ့ဖိညါဖိပာ်ထီၣ်လံနီၤ, တခွဲးမိၢ်ဖိလၢနၤဒီးယၤကွဲးတ့ၢ်ဝဲခံဂၤ, ယပိာ်ထီၣ်ယသယုၢ်ယနၤ, ယထံသကိးလၢယအဲၣ်, ဒီးဒီးသိလ့ၣ်သးပ့ၤဒီးယၤ, Maybe I'll go before ကစၢၢ်ကလီၤ, ဟးဝ့ၤဝီၤသယုၢ်ယနၤ, ယထံသကိးလၢယအဲၣ်, နထူၣ်ဒီးဒီးမိၢ်ဘီညီ, Maybe I'll see ဖိဘျီဖိလၢမိၢ်ပၢ်ဖံဖု, ဟ့ၣ်သးတ့ၢ်ယၤနူၢ်ကီၢ်ယသး, ယအိၣ်သယုၢ်ယနၤ, Maybe I'll ပ့ၤဒီးယနၤ လၢတၢ်လီၢ်ယၢ Maybe I'll ပ့ၤဒီးယနၤ, ယထံသကိး, ယထံသကိးလၢယအဲၣ်, နဒီးသိလ့ၣ်သးပ့ၤဒီးယၤ, Maybe I'll go before ကစၢၢ်ကလီၤ, ဟးဝ့ၤဝီၤသယုၢ်ယနၤ, ယထံသကိးလၢယအဲၣ်, နထူၣ်ဒီးဒီးမိၢ်ဘီညီ, Maybe I'll see ဖိဘျီဖိလၢမိၢ်ပၢ်ဖံဖု, ဟ့ၣ်သးတ့ၢ်ယၤနူၢ်ကီၢ်ယသး, ယအိၣ်သယုၢ်ယနၤ. ပှၤကနၣ်မုာ်အိၣ်ပှဲၤဂၤလဲၣ်, ပှၤကနၣ်မုာ်အိၣ်ပှဲၤဂၤလဲၣ်. If you do deposit, you will receive paycheck early on Thursday. Yes. နမၤ direct deposit န့ၣ် ယမ့ၢ်ကနၣ်အီၤန့ၣ် သးဘၣ်ဒိနၤ, တဘျီတခီၣ်န့ၣ် နအိၣ်န့ၣ် နဘၣ်သးဟီၣ်ဘျီဘျီမ့ၢ်ဧါ, နသ့ၣ်နီၣ်ဘၣ်က့ၤဒၣ် နထံနကီၢ်မနုၤမတၤဒ်န့ၣ် ဘၣ်သးဟီၣ်ဝဲန့ၣ် ဒိကနၣ်တၢ်သးဆၢန့ၣ် ဟီၣ်မုာ်မး ဖြစ်နိုင်ရင် နောက်ပြန်ဆုတ်ရရင် ပြန်ဆုတ်ချင်တယ်. သ့ၣ်နီၣ်ဘၣ်သကိးနီၤ, သုသကိးအိၣ်တ့ၢ်လၢအဝဲန့ၣ် ထံလီၢ်ကီၢ်ပူၤအိၣ်မ့ၢ်ဧါနီၤ, ယမ့ၢ်နၢ်ဟူဝဲဒၣ်လၢ အဝဲန့ၣ် တၢ်သးဝံၣ်အကုၢ်လၢအတဲဒၣ်လၢ နဒိသိလ့ၣ်ဝဲဒ်န့ၣ် နထူတီၤနသးပ့ၤနီၣ်ယၤလံ အတခါန့ၣ် ဘၣ်ဒိသးတပှၢ်နီၤ, ပတဆိကမိၣ်လၢပထူတီၤဘၣ်, နာ်က့ပဟဲအိၣ်လၢထံဒိၣ်ကီၢ်လဲၢ်ဝဲအံၤန့ၣ်နီၤ သိလ့ၣ်နီၤ, လၢပတဆိကမိၣ်လၢပကပှ့ၤသိလ့ၣ်ကန့ၢ်ဘၣ်ဒၣ်လဲာ်နီၤ, ပဟဲအိၣ်လၢထံကီၢ်ဝဲအံၤန့ၣ်နီၤ, ပှၤကညီဖိပှ့ၤသိလ့ၣ်န့ၣ် တနံၣ်ခံနံၣ်တခိၣ် တနံၣ်ခံနံၣ်တခိၣ်နီၤ, အဃိသတးန့ၣ် မ့ၢ်ဘၣ်တဲန့ၣ် ပထူတီၤဖးဒိၣ်ညါနီၤ, ထိၣ်သတြီၤလၢအပူၤကွံာ်မ့ၢ်နီၤ, အဃိသတးန့ၣ် ပပှၤထံဖိကီၢ်ဖိနီၤ, ပသမူသကိးလၢအအိၣ်တ့ၢ်လၢထံလီၢ်ကီၢ်ပူၤလၢ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအိၣ်ဒီဒူၣ်နီၤ, တနီၤအဒ်ဆံးဖိဆံး တနီၤနီၤန့ၣ်အီၤဒ်န့ၣ် အိၣ်လၢကီၢ်ပယီၤပူၤနီၤ, တၢ်ကီတၢ်ခဲဘၣ်နီၤ, ဘျီဒ်န့ၣ် ပတၢ်အိၣ်သးဒ်ဆၢကတီၢ်ပမၤစၢၤတသ့ဘၣ်န့ၣ်ဒီး သးဘၣ်ဒိဒိၣ်မးနီၤ, ယသကိးဒၣ်ဝဲအိၣ်တ့ၢ်လၢမိၢ်ခံသ့ၣ်အိၣ်လၢယဖိသၣ်ဒိၣ်ထီၣ်ဘၣ်ခါတပူၤဃီန့ၣ်နီၤ, ခဲအဝဲသ့ၣ်အိၣ်တ့ၢ်လၢမိၢ်ခံနီၤ, internet တဂ့ၤဘၣ်န့ၣ် တကတိၤသကိးဘၣ်တၢ်ဘၣ်နီၤ, အဃိသတးန့ၣ် တၢ်သးဝံၣ်မုၢ်လီၤသးဟီ Okay နီၤ, နၤလၢအဂ့ၤကိးဂၤဒဲးလီၤနီၤ, နၤပျုၢ်ယၤပျုၢ်အီၤန့ၣ် ပျုၢ်ဘျဲလံ. Okay တၢ်ဘျုးဒိၣ်မးလီၤနီၤ. Subscribe လၢ Daily Karen News Channel ဖီလာ် လၢသုမ့ၢ်အဲၣ်ဒိးထံၣ်ဒံးယၤထီၣ် live ဒီး ပပျုၢ်သကိးခံဂၤခံဂၤနီၤ, ခံဂၤတကးဘၣ်, 300 ဘျဲၣ်ညါပျုၢ်သကိး. Okay နီၤ, နၤလၢအဂ့ၤကိးဂၤဒဲး တၢ်ဘျုးကိးဂၤဒဲးနီၤ, ထံၣ်လိာ်သးလၢခဲမုၢ်ဆ့ၣ်လီၤနီၤ. Bye bye.